Okay, ခီ ယက live ဝဲဒၣ်, ယ live ဝဲဒၣ်ဝဲန့ၣ် ယကထုးကွံာ်က့ၤဝဲဒၣ်ယ personal Facebook. I don't wanna live on my personal Facebook. Okay. ဟါလၢဂ့ၤ ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါလၢ January ထီၣ်ဝဲဒၣ် 18 သီ, 2022 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးမုၢ်ကၢန့ၣ် ယလဲၤ live ဘၣ်လၢယ personal page နီၤ, အဃိသတးန့ၣ် ယက့ၤ remove ကဒါက့ၤနီၤ, ယတအဲၣ်ဒိး live လၢယ personal page ဘၣ်နီၤ. Okay, တချုးဒ်လၢပလဲၤဝဲဒၣ်လၢအဝဲန့ၣ် တၢ်ကစီၣ်ဒံးဘၣ်န့ၣ်နီၤ, ယအဲၣ်ဒိး congratulate ဝဲဒၣ်နီၤ, အဝဲန့ၣ် စီၤ Black နီၤ, လၢအဝဲကဲဝဲဒၣ်နီၤ, အဝဲန့ၣ် ပှၤသးဝံၣ်တၢ်ဖိပှၤကညီကျါလၢယစဲးကတၢၢ်တဂၤနီၤ, တၢ်သးဝံၣ်သ့ၣ်တဖၣ်န့ၣ် ယကနၣ်မုာ်ဒိၣ်မးနီၤ. အဃိသတးန့ၣ် ယထံၣ်ဝဲဒၣ်လၢနီၤ Facebook ပူၤ လၢတနံၤညါအံၤန့ၣ်နီၤ အဝဲဖျီသးနီၤ, အဃိသတးန့ၣ် ယကွၢ်ဝဲဒၣ်နီၤ, အဖျီသးလၢတၢ်လီၢ်ဖဲလဲၣ်အီၤဒ်န့ၣ် ယတသ့ၣ်ညါဘၣ်, မ့ၢ်အကွဲးလီၤဝဲဒၣ်လၢဖဲအံၤ တသ့ၣ်ညါဘၣ်နီၤ. အဝဲန့ၣ် စီၤ Black ဒီး Air Shine နီၤ, ယထံၣ်ဝဲဒၣ်လၢ UA video photograph အဝဲပာ်ထီၣ်ဝဲဒၣ်, အဃိသတးန့ၣ် ယလဲၤ copy န့ၢ်ဒၣ်နီၤ. အဝဲသ့ၣ်ဖျီသးလီၤအဲၣ်လီၤကွံဒိၣ်မးနီၤ, အမါဒၣ်ဝဲန့ၣ် ဒိၣ်တၢ်ဂ့ၤဒိၣ်မးနီၤ, ယကွၢ်န့ၣ် ဒိၣ်တၢ်ဂ့ၤလီၤအဲၣ်လီၤကွံနီၤ, ခံဂၤန့ၣ် လဲၤသပှၢ်လီၤနီၤ. ဒီးအဝဲကၤဝဲဒၣ်ဆ့ကၤတၢ်ဖျီနာ်က့သ့ၣ် ယိယိဖိနာ်က့ အဒိၣ်တၢ်ဂ့ၤသပှၢ်လီၤ ယဆိကမိၣ်နီၤ. အဝဲန့ၣ် ဆ့ကၤဖျီသးလၢအယိယိဖိလၢ အဝဲအမၤဒိၣ်တၢ်ဂ့ၤတလါမုၢ်ပိာ်မုၣ်တဘၢဘၢညါအံၤဒ်ကအိၣ်လီၤအဝဲန့ၣ်တဂၤအံၤလီၤနီၤ. အဃိသတးန့ၣ် ဆိကမိၣ်တလါမုၢ်ပိာ်မုၣ်ဝဲအံၤအမံၤလၢ Air Shine နီၤ, ဒီးအဝဲန့ၣ် ပဒီပုၢ်ဝဲၢ်နီၤ, ပှၤသးဝံၣ်တၢ်မံၤဟူသၣ်ဖျါနီၤ, စီၤ Black နီၤ, အဝဲတၢ်ဒိတ့ဒိဖျီမူနီၤ. အဃိသတးန့ၣ် congratulate ဝဲဒၣ်အဝဲသ့ၣ်နီၤ. I know the best. I like him so much နီၤ, ယတဲဝဲဒၣ်တၢ်သးဝံၣ်သပှၢ်တၢၢ်လီၤနီၤ. ဖးယံာ်လံဧါ, ယထံၣ်တၢ်ဂီၤ 14 hours လီၤ. အဖျီသးလၢ ဖးယံာ်ဝဲလဲၣ်, ပှၤပာ်ထီၣ်ဝဲဒၣ်န့ၣ်လၢ အပူၤကွံာ် 14 နၣ်ရံၣ်အတီၢ်ပူၤလီၤမး, ကွဲးလီၤဝဲဒၣ် 18 သီတလါ 2022 အဝဲန့ၣ်တမ့ၢ်အဖျီသးနံၤဧါ. Brother စီၤသူ he's my favorite too နီၤ. Okay နီၤ, အဝဲန့ၣ်မ့ၢ်ဒၣ်ဒီပုၢ်ဝဲၢ်စီၤ Black နီၤ, အဝဲန့ၣ်အတၢ်ဒိတ့ဒိဖျီအမူမးနီၤ. Okay နီၤ, ဒီးခဲအံၤန့ၣ်နီၤ ယကလဲၤဝဲဒၣ်တၢ်ကစီၣ်နီၤ, လၢအဝဲန့ၣ် ကညီကီၢ်ပူၤတၢ်ကစီၣ်ဒၣ်ဝဲန့ၣ်နီၤ, ပနၢ်ဟူဝဲဒၣ်လၢနီၤ ပယီၤသုးဒၣ်ဝဲနီၤ ဟဲဆှၢအါထီၣ်ဝဲဒၣ်နီၤ အမြောက်တပ်နီၤ, အမြောက်တပ် ခံကျိၤမးနီၤ, သုးကျိၤခံကျိၤနီၤ, လၢအဝဲန့ၣ် သုးက့တၢကညီကီၢ်စဲၣ်ဒၣ်ဝဲနီၤ, အဃိသတးန့ၣ် တယံာ်ဒံးဘၣ်န့ၣ်နီၤ သုးက့တၢအဝဲန့ၣ် သုးရ့ၣ်မနုၤဒ် အဝဲန့ၣ် အမံၤသးပ့ၤနီၣ်လံနီၤ, အဝဲဃ့ထီၣ်ဝဲဒၣ်တၢ်မၤစၢၤလၢကပှ့ၤဝဲဒၣ် drone မးနီၤ, အဃိသတးန့ၣ် လၢသုဒွးထဲမ့ၢ်ဝံၤအီၤဒ်န့ၣ်နီၤ ယကတဲလီၤနီၤ, ပှၤလၢသးအိၣ်မၤစၢၤသ့ၣ်တဖၣ်အီၤဒ်န့ၣ်နီၤ ပကမၤစၢၤမးနီၤ. ဖိတဂၤလံဧါ လၢအကၠီၤဃာ်ဝဲန့ၣ်ဧါ ပိာ်ခွါဖိအလီၤအဲၣ်လီၤကွံမးနီၤ. Okay နီၤ, အဝဲန့ၣ် ပကလဲၤဝဲဒၣ်လၢတၢ်ကစီၣ်မးနီၤ, ဘၣ်ဃးဝဲဒၣ်လၢပယီၤသုးဟဲဆှၢထီၣ်ဝဲဒၣ်နီၤ, အဝဲန့ၣ် အမြောက်တပ်လၢကညီကီၢ်စဲၣ်အပူၤဒၣ်ဝဲနီၤ, ဒီးတၢ်ဒုးတၢ်ယၤန့ၣ်နီၤ ကဲထီၣ်ဝဲဒၣ်ကိးနံၤဒဲးဃၣ်ဃၣ်လီၤနီၤ, ဒီးလၢဒူသထူၣ်ဖဲန့ၣ်န့ၣ်နီၤ ပယီၤသုးဒၣ်ဝဲနီၤ, ဒူသထူၣ်န့ၣ်အိၣ်ဝဲဒၣ်လၢသုးက့တၢအပူၤနီၤ, ပယီၤသုးဒၣ်ဝဲန့ၣ်နီၤ ဆှၢထီၣ်ဝဲဒၣ်အမြောက်ကားမးနီၤ, အဝဲန့ၣ် artillery ကားမးနီၤ ခံခိၣ်နီၤ, အဝဲန့ၣ်ပှၤလီၢ်ကဝီၤဖိဖဲန့ၣ် ဒုးသ့ၣ်ညါဝဲဒၣ်တၢ်ကစီၣ်နီၤ, ဒီးလၢဒူသထူၣ်အပူၤန့ၣ်နီၤ ပဒိၣ်စီၤစိမ့ၣ်တဲဝဲဒၣ်နီၤ, ခဲအံၤန့ၣ်နီၤ ပယီၤသုးသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်အါထီၣ်ဝဲဒၣ်, ဒီးတၢ်ခးနီၤ အိၣ်ဝဲဒၣ်နီၤ ကိးနံၤဒဲးဃၣ်ဃၣ်နီၤ, မ့ၢ်ဝံၤန့ၣ်နီၤ လၢပယီၤသုးစခါလၢအမံၤမ့ၢ်ဝဲဒၣ် ပနဲသီစခါဖဲန့ၣ်န့ၣ်နီၤ အဝဲသ့ၣ်ဆှၢအါထီၣ်ဝဲဒၣ်နီၤ artillery အကါမ့ၢ်နီၤ, ကျိအဝဲန့ၣ်ကါလၢအအိၣ်ဝဲဒၣ်ဒီးကျိဖးဒိၣ်နီၤ, အဝဲန့ၣ်ခံခိၣ်ဒၣ်ဝဲနီၤ, အဝဲသ့ၣ်ဆှၢအါထီၣ်ဝဲဒၣ်နီၤ. ဒီးလၢအပူၤကွံာ်တနံၤလၢ January 17 သီအနံၤ ဂီၤခီ 5 နၣ်ရံၣ်ဆၢကတီၢ်န့ၣ်နီၤ, လၢဒူသထူၣ်နီၤ ဘံလ့ပနဲသီဖဲန့ၣ်န့ၣ်နီၤ, ကၣ်ဒီးနံၤ သီခါဖၠၣ်ကရၢပူၤန့ၣ် ပယီၤသုးလၢအပာ်လီၤသးဖဲန့ၣ်သ့ၣ်တဖၣ်န့ၣ်နီၤ, အဝဲန့ၣ်တၢ်ခးလိာ်သးကဲထီၣ်ဝဲဒၣ်လၢ KNLA နီၤ, KNLA တပၤန့ၣ်နီၤ နုာ်လီၤဒီးမၤပိၢ်ထွဲဒၣ်မ့ၣ်ပိၢ်နီၤ, အဝဲန့ၣ်ပယီၤသုးသံဝဲဒၣ်သၢဒု ဒီးဘၣ်ဒိဘၣ်ထံးဝဲဒၣ်ခံဒုမ့ၢ်နီၤ, ဒီး လၢတၢ်လီၢ်ဖဲန့ၣ်န့ၣ်နီၤ ပယီၤသုးအတၢ်ဟူးတၢ်ဂဲၤဒၣ်ဝဲန့ၣ် အါထီၣ်ဝဲဒၣ်နီၤ. ဒီးလၢအပူၤကွံာ်လါ December ခံနွံတနွံဖဲန့ၣ်စ့ၢ်ကီးနီၤ အဝဲသ့ၣ်နုာ်လီၤဝဲဒၣ်လၢဒူသဝီသ့ၣ်တဖၣ်နီၤ. အဃိသတးန့ၣ်နီၤ လၢကသီစဲသဝီဖဲန့ၣ်သ့ၣ်နီၤ ပှၤလၢအဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ်နီၤ က့ၤဝဲဒၣ်လၢနီၤ ဒူသဝီအဂီၢ်န့ၣ် အိၣ်ဝဲဒၣ်ဒီးတၢ်ကီတၢ်ခဲနီၤ. ဒီးပှၤလီၢ်ကဝီၤဖိတဂၤလၢနီၤ ကသီစဲဖဲန့ၣ်စ့ၢ်ကီးနီၤ အတဲဒၣ်လၢနီၤ ပှၤလၢအဟးဃ့ၢ်မှံဟးဖျိးသ့ၣ်တဖၣ်န့ၣ်နီၤ အဲၣ်ဒိးက့ၤဝဲ ဘၣ်ဆၣ်ဒီးကက့ၤအဂီၢ်န့ၣ်တညီဘၣ်နီၤ. အဃိသတးန့ၣ်နီၤ ပယီၤသုးဒၣ်ဝဲအီၤဒ်န့ၣ် ဟူးဂဲၤအါထီၣ်ဝဲဒၣ်နီၤ. ဒီးလၢတလါညါအံၤလါထီၣ်သီန့ၣ်နီၤ အဝဲန့ၣ် ဒူသထူၣ်ဖဲန့ၣ်နီၤ လၢသုးက့တၢတၢ်လီၢ်ဖဲန့ၣ်သ့ၣ်န့ၣ်နီၤ လၢခူပူၤဝ့ၢ်ပူၤနီၤ ဘံလ့ကၠဲးထိၣ် ကၠဲးထိၣ်နီၤ သထိနီၤ ဖးအါနီၤ ပယီၤသုးသ့ၣ်တဖၣ်အတၢ်ဟူးဂဲၤန့ၣ်နီၤ အါထီၣ်ဝဲဒၣ်န့ၣ်လီၤနီၤ. အဝဲန့ၣ်ပှၤလီၢ်ကဝီၤဖိဖဲန့ၣ်သ့ၣ်တဖၣ်ဒုးသ့ၣ်ညါဝဲဒၣ်နီၤ. ယတၢ်ဂီၤမူတဂ့ၤအီၤ အဝဲန့ၣ်သုကွၢ်ဖျါ share ဧါ တ share ဧါ. အဝဲန့ၣ်ယ internet အဂံၢ်စၢ် မ့ၢ်ဘၣ်လၢဒ်အဆၢကတီၢ်န့ၣ် ယဆိကမိၣ် internet အဂံၢ်စၢ်မ့ၢ်နီၤ. သုကွၢ် share ဧါ သုကွၢ် share ဧါ သု comment စၢ်ဝဲန့ၣ် clean my camera ယ camera clean လံလံ ယ camera clean ယ camera clean လံတမ့ၢ်ဧါ. သုကွၢ်ယၤတဖျါန့ၣ် အလိၣ်လၢ internet တလိၣ်လၢယ camera ဘၣ်လၢယကွၢ်လီၤသးမူနီၤဒီး အလိၣ်လၢ internet မ့ၢ်နီၤ တလိၣ်လၢ camera ဘၣ်. သုနၢ်ဟူဧါ သုနၢ်ဟူမူနီၢ်ကဲခဲအံၤန့ၣ် I think it's the internet နီၤ. It's not my voice and it's not the camera, it's the internet. သုနၢ်ဟူမူနီၢ်လံဧါ. Not clear. ယသးလၢညါ တၢ်န့ၣ်ဒ်ယဘၣ် record န့ၢ်သုဧါယ ယဘၣ် record ဝံၤမး ယဘၣ်ပာ်ထီၣ်ဂ့ၤဒ်န့ၣ်ဧါယနီၤ. မ့ၢ်ကန့ၣ်အီၤဒ်န့ၣ် မ့ၢ်ကန့ၣ်အီၤဒ်န့ၣ် ယကပတုာ်ဝဲဒၣ် live နီၤ. ယက record ဝဲဒၣ်နီၤ. မ့ၢ်ဝံၤန့ၣ် ယကပာ်ထီၣ်ကဒါက့ၤမ့ၢ်နီၤ. သုကနၣ် share share လီၤဂာ်လၢပှၤပျုၢ်အီၤဒီး Okay. Oh, okay. Oh, everything's clear နီၤ. မ့ၢ်ပှၤတနီၤနီၤတနၢ်ဟူဘၣ်န့ၣ် အဃိသတးန့ၣ် okay. မ့ၢ် clear န့ၣ်နီၤ ယကစဲတဲမ့ၢ်နီၤ. မ့တမ့ၢ် I can record ဘၣ်န့ၣ် တၢ်ကၢၢ်ယသးက့နီၤ. Okay, keep going, keep going နီၤ. မရှင်းဘူးတနီၤ ရှင်းတနီၤမၤကလီၤနီၤ. မရှင်းဘူးရှဲန့ၣ် လိၣ်လၢသုကစၢ်လီၤ သုကစၢ်လီၤနီၤ တလိၣ်လၢယတၢ်ဘၣ်နီၤ. Okay နီၤ. ဆူညါတခါန့ၣ်နီၤ ခဲခဲအံၤန့ၣ်နီၤ အဝဲန့ၣ် ခဲခဲအံၤန့ၣ် AA သ့ၣ်တဖၣ်ဒီးပယီၤသုးသ့ၣ်တဖၣ်အဘၢၣ်စၢၤန့ၣ်နီၤ တၢ်ပ့ၤဆၢဆူၣ်ထီၣ်ကဒီးနီၤ. ဒီးပနၢ်ဟူဝဲဒၣ်လၢနီၤ AA သ့ၣ်တဖၣ်န့ၣ်နီၤ တဟူးတဂဲၤထီၣ်ဘၣ်ဖးယံာ်ညါနီၤ. ဘၣ်ဆၣ်ဒီးနီၤ ခဲအံၤန့ၣ် ပနၢ်ဟူဝဲဒၣ်လၢနီၤ အဝဲသ့ၣ်ဟူးဂဲၤကဒီးမ့ၢ်နီၤ. ရှင်းတနီၤ တရှင်းတနီၤ ယဘၣ်ကနၣ်ဂ့ၤဖဲလဲၣ်ခါလဲၣ်ဟါ. Okay. ဒီးတၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်လၢရခၢၣ်ကီၢ်စဲၣ်န့ၣ်နီၤ ကၠီတီၣ်မၠိန့ၣ်ဖဲန့ၣ်နီၤ ကလၤတၢ်မ့ၢ်အလီၢ်ခံတပၤနီၤ ပံဆါတၢ်လီၢ်ဖဲန့ၣ်န့ၣ်နီၤ ပယီၤသုးဒီးရခၢၣ်သုးမုၢ်နီၤ ရခၢၣ်သုးမုၢ် AA အဘၢၣ်စၢၤန့ၣ်နီၤ တဲဝဲဒၣ်တၢ်ပ့ၤဆၢဆူၣ်ဝဲဒၣ်နီၤ အပူၤကွံာ်တနံၤလါ January 17 သီန့ၣ်နီၤ လၢပံဆါတၢ်လီၢ်ဖဲန့ၣ်န့ၣ်နီၤ ဝ့ၢ်ဆူလၢအမ့ၢ်ဝဲဒၣ်ရခၢၣ်သဝီနီၤ ဒီးဝ့ၢ်ဆူလၢအမ့ၢ်ဒၣ်မူးစလ့ၣ်သဝီနီၤ ဖဲန့ၣ်န့ၣ်နီၤ သဝီလၢအအိၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ် ပယီၤသုးသ့ၣ်တဖၣ်န့ၣ်နီၤ နုာ်လီၤဝဲဒၣ်လၢပှၤတၢ်လီၢ်တၢ်ကျဲနီၤ လၢအဝဲန့ၣ် နယ်မြေရှင်းလင်းရေး အတွက်နီၤ အဝဲတဲဒၣ်ကၠီန့ၣ်လီၤ နယ်မြေရှင်းလင်းရေးနီၤ နုာ်လီၤလၢကဟံးန့ၢ်ပှၤတၢ်လီၢ်တၢ်ကျဲနီၤ ဒ်အဝဲန့ၣ်ဟဲလၢပှၤကညီကီၢ်နာ်က့ကၠီန့ၣ်လီၤနီၤ နယ်မြေစိုးမိုးရေး နယ်မြေရှင်းလင်းရေးနီၤ အဝဲန့ၣ်သူဝဲဒၣ်ဒ်န့ၣ်သ့ၣ်တဖၣ်နီၤ ဒီး အဝဲန့ၣ်ပယီၤသုးသ့ၣ်တဖၣ်ဟဲနုာ်လီၤဝဲဒၣ်နီၤ အဃိသတးန့ၣ် တဲဒၣ်လၢအဝဲသ့ၣ်ဟဲနုာ်လီၤဝဲဒၣ်တၢ်လီၢ်န့ၣ် အိၣ်ဘူးဝဲဒၣ်လၢ AA သ့ၣ်တဖၣ်အိၣ်ဝဲဒၣ်တၢ်လီၢ်နီၤ အိၣ်ဘူးဝဲဒၣ်အဃိန့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ် ပျံၤဘၣ်ဝဲဒၣ်တၢ်နီၤ ဘၣ်ယိၣ်ဝဲဒၣ်လၢတၢ်ဒုးတၢ်ယၤကကဲထီၣ်နီၤ အဃိသတးန့ၣ်နီၤ အဝဲသ့ၣ်တဖၣ်ဟးဃ့ၢ်ဝဲဒၣ်နီၤ အဝဲသ့ၣ်တဖၣ်ဟးဃ့ၢ်ထီၣ်ဝဲဒၣ်နီၤ ဒီး AA အဖွဲ့သ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢပယီၤသုးဟဲအလီၢ်န့ၣ်နီၤ ကအိၣ်ဝဲဒၣ်မံၤလၤသဝးလီၤနီၤ ဒီးပယီၤသုးတဖၣ်န့ၣ်နီၤ နုာ်လီၤဝဲဒၣ်လၢ ဒူသဝီပူၤနီၤ ဆီလီၤဝဲဒၣ်အသးလၢသီခါဖၠးသ့ၣ်တၢ်လီၢ်သ့ၣ်မတၤသ့ၣ်ဖဲန့ၣ်နီၤ အဃိသတးန့ၣ်နီၤ ပယီၤသုးကျိၤလၢအလဲၤထီၣ်ဝဲဒၣ်သ့ၣ်တဖၣ်န့ၣ်မ့ၢ်ဒၣ်နီၤ တပ်မ 44 အဖီလာ်နီၤ ကျောက်တော်အခြေစိုက် နီၤ အမှတ် 375 နီၤ ပယီၤသုးကျိၤ 7500 နီၤ လၢအဝဲဒၣ်လၢသုးကျိၤဖးဒိၣ် 44 အဖီလာ်ဒၣ်ဝဲနီၤ. မ့ၢ်ဝံၤန့ၣ်နီၤ အဝဲသ့ၣ်အလီၢ်အကျဲန့ၣ်နီၤ တဲဒၣ်နီၤ သုးကးဖးဒိၣ်အိၣ်တ့ၢ်စ့ၢ်ကီးဝဲဒၣ်တခိၣ်မ့ၢ်နီၤ. အဃိသတးန့ၣ် ပှၤသဝီဖိသ့ၣ်တဖၣ်ဒ်န့ၣ်တဲဝဲဒၣ်နီၤ လၢအဝဲသ့ၣ်ဟဲနုာ်ဝဲဒၣ်ဒ်အံၤန့ၣ်နီၤ အဝဲန့ၣ် ရၤလီၤဝဲဒၣ်သးလၢဒူသဝီပူၤမ့ၢ်ဂ့ၤ တၢ်ခိတၢ်ဃၢၤမ့ၢ်ဂ့ၤန့ၣ်နီၤ ပှၤသဝီဖိသ့ၣ်တဖၣ်ပျံၤဘၣ်တၢ်နီၤ. ဒီးစးထီၣ်လၢအဝဲသ့ၣ်ဟံးန့ၢ်ဝဲဒၣ်တၢ်စိတၢ်ကမီၤဝံၤန့ၣ်နီၤ လၢ 2020 နီၤ လါ November နီၤ ထီၣ်သီဖဲန့ၣ်လံၤလံၤန့ၣ်နီၤ အဝဲသ့ၣ်ပတုာ်ဃာ်ဝဲဒၣ်နီၤ ပတုာ်ဃာ်ဝဲဒၣ်တၢ်ခးလိာ်သးလၢ AA မ့ၢ်နီၤ. ဘၣ်ဆၣ်ဒီးလၢ 2021 November ဖဲန့ၣ်န့ၣ်နီၤ လၢမီတီတၢ်လီၢ်ဖဲန့ၣ်န့ၣ်နီၤ AA ဒီးပယီၤသုးဘၣ်သဂၢၢ်လိာ်သးနီၤ ဖဲန့ၣ်န့ၣ်နီၤ တၢ်ဒုးကဲထီၣ်စ့ၢ်ကီးဝဲဒၣ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်လၢ AA တပၤနီၤ. ဒီးပကကွၢ်စၢ်ကွၢ်ဒၣ်လၢနီၤ ကီၢ်ပယီၤပူၤတၢ်လီၢ်အဂၤတတီၤနီၤ လၢအမ့ၢ်ဝဲဒၣ်နီၤ အဝဲန့ၣ် RCSS နီၤ ဒီးပနၢ်ဟူဂၤဒီးလၢနီၤ ပယီၤသုးဒၣ်ဝဲန့ၣ် အဝဲသ့ၣ်တဖၣ်မ့ၢ်လီၤဝဲဒၣ်ဒီဒူၣ်ဒီထၢန့ၣ် မၤဝဲဒၣ်မတၤဒ်လဲၣ်. ဟးဂၢၤထၢၣ်စံယီၤဝဲဒၣ်တၢ်နီၤ တဲဒၣ် ငြိမ်းချမ်းရေးစကားပြောမယ် နီၤ. အဝဲန့ၣ်ပယီၤသုးလၢပျၢၤလံၤလံၤတုၤလၢခဲအံၤနီၤ အဝဲသ့ၣ်မ့ၢ်တဲဝဲဒၣ်လၢ ပကဘၣ်ကတိၤတၢ်မုာ်တၢ်ခုၣ်လီၤန့ၣ် နကဘၣ်ဆဲးထူမ့ၢ်ဆူၣ်လီၤ. ဘၣ်မနုၤဃိလဲၣ် အဝဲသ့ၣ်မၤဝဲဒၣ်တပ့ၢ်လၢၤဘၣ်. မ့ၢ်ဝံၤန့ၣ် ငြိမ်းချမ်းရေးပြောမယ် နီၤ အဝဲသ့ၣ်စးထီၣ်ဝဲဒၣ်ဒ်န့ၣ်နီၤ. ဒီးခဲအံၤန့ၣ်နီၤ တၢ်ပှၤကီၢ်ပယီၤပူၤကလုာ်ဒူၣ်သ့ၣ်တဖၣ်စ့ၢ်ကီးနီၤ အနၢ်န့ၣ်ပံတွံၢ်နီၤ ပမ့ၢ်ဘၣ်တဲန့ၣ်နီၤ. ဘၣ်မနုၤဃိလဲၣ် လၢပျၢၤလၢကစၢၢ်ပယီၤသုးဝဲအံၤလံၣ်အီၣ်လီတၢ်တဘျီဘျီန့ၣ် အဝဲသ့ၣ်အနၢ်န့ၣ်လီၤဘျ့မးမးကန့ၣ်တယာ်တဘၣ်ဘၣ်နီၤ. အဃိသတးန့ၣ်နီၤ ခဲအံၤန့ၣ် ပနၢ်ဟူဝဲဒၣ်လၢနီၤ RCSS သ့ၣ်တဖၣ်န့ၣ်နီၤ တဲဝဲဒၣ်လၢ ပယီၤသုးမ့ၢ်အဲၣ်ဒိးကတိၤဝဲဒၣ်တၢ်မုာ်တၢ်ခုၣ်သပှၢ် ဒီးမ့ၢ်အဲၣ်ဒိးကတိၤဘၣ်ဃးဝဲဒၣ်လၢနီၤ federal န့ၣ်နီၤ အဝဲသ့ၣ်န့ၣ်နီၤ ကတူၢ်လိာ်ဝဲဒၣ် အဃိသတးန့ၣ် မၤကဒီးလံနီၤ လၢအကဘၣ်ဒုးပံာ်ပူၤဝဲဒၣ်နီၤ ပယီၤသုးအလီၢ်န့ၣ် တဒုးဝဲဘၣ်နီၤ. တဲကဒီးဝဲလၢနမ့ၢ်ကတိၤ federal န့ၣ် ပကဒိကနၣ်နီၤ လၢ အောင်ဆန်း စုပူၤ တုၤလီၤလၢ စုကြည် အစုပူၤနီၤ အ federal ဝဲန့ၣ်နီၤ လဲၤထံၣ်လၢဖဲလဲၣ်ဖဲလဲၣ် ပှၤမံမီၢ် federal န့ၣ် အိၣ်ကလုာ်ဒူၣ်သ့ၣ်တဖၣ်လီၤနီၤ. ပယီၤကလုာ်သ့ၣ်တဖၣ်ဒီးပယီၤကလုာ်ဒူၣ်ဒိၣ်စိလၢအပၢတၢ်ပြးတၢ်သ့ၣ်တဖၣ်န့ၣ်နီၤ လ့ၤတက့ၤတအဲၣ်ဒိးဟ့ၣ်ဝဲဒၣ်နီၤ federal ဘၣ်နီၤ အဲၣ်ဒိးဒၣ်လီၤအဝဲသ့ၣ်ကၠီၤဃာ်ဝဲဒၣ်တၢ်စိတၢ်ကမီၤခဲလၢာ်လီၤနီၤ. ဒီးဖဲဖဲအံၤန့ၣ်နီၤ RCSS သ့ၣ်တဖၣ်နီၤ အဝဲန့ၣ်တဲဒၣ်လၢနီၤ သုးခိၣ်ကျၢၢ် မင်းအောင်လှိုင် န့ၣ်နီၤ အဝဲမ့ၢ်ကိးဝဲဒၣ်နီၤ တၢ်အိၣ်ဖှိၣ်နီၤ လၢကဘှါရှဲဝဲဒၣ်ထံရူၢ်ကီၢ်သဲးတၢ်သဘံၣ်သဘုၣ်သ့ၣ်တဖၣ်နီၤ ဒီးကတဲသကိးဘၣ်ဃးဝဲဒၣ်လၢနီၤ federal နီၤ ပြည်ထောင်စု မ့ၢ်နီၤ လၢကသူၣ်ထီၣ်ဝဲဒၣ် federal ပြည်ထောင်စု အဂီၢ်န့ၣ်နီၤ RCSS ဒၣ်ဝဲန့ၣ်နီၤ အဝဲသ့ၣ်တဖၣ်န့ၣ်နီၤ တဲဒၣ်လၢ ကတူၢ်လိာ် ကတိၤသကိးတၢ်နီၤ အဝဲန့ၣ် လၢတၢ်န့ၣ်ဝဲန့ၣ်အဃိလီၤန့ၣ် ပယီၤသုးမီၤစိရိၤသ့ၣ်တဖၣ်န့ၣ်နီၤ ဒိၣ်စိဝဲဒၣ်ထီဘိန့ၣ် လၢတၢ်ဂ့ၢ်ဝဲန့ၣ်အဃိလီၤနီၤ ပယီၤသုးသ့ၣ်တဖၣ်အံၤန့ၣ်နီၤ မၤလီၤနၢ်သး ဒီးကလုာ်ဒူၣ်သ့ၣ်တဖၣ်န့ၣ် အီပံၣ်အီပီ ဒီးကနၣ်ဝဲဒၣ်နီၤ ပှၤမ့ၢ်တဲလဲၤလၢ နေပြည်တော် န့ၣ်လဲၤနီၤ ပှၤဃုာ်လၢအဝဲန့ၣ် ပှၤကညီခိၣ်နၢ်ဒီဒူၣ်ဒီထၢစ့ၢ်ကီးနီၤ ဒီး အဝဲန့ၣ် RCSS နီၤ အတွင်းရေးမှူး နီၤ ခံဂၤတဂၤလၢအမ့ၢ်ဝဲဒၣ်နီၤ အနဲၣ်ရွဲၣ်ခံဂၤတဂၤလၢအမ့ၢ်ဝဲဒၣ်နီၤ ဗိုလ်မှူး ခမ်းစံ နီၤ တဲဝဲဒၣ်မ့ၢ်နီၤ တဲဒၣ်လၢပဝဲပတၢ်ထုးထီၣ်နီၤ ထုတ်ပြန်ချက် အပူၤန့ၣ် ပာ်ဝဲဒၣ်နီၤ ပာ်ဝဲဒၣ်တၢ်ကွၢ်စိနီၤ အဲၣ်ဒိးစံးတၢ်န့ၣ်နီၤ လၢအဝဲတပၤန့ၣ်နီၤ မ့ၢ်အဲၣ်ဒိးကတိၤသကိးတၢ်နီၤ အဝဲန့ၣ် လီၤတံၢ်လီၤဆဲးနီၤ ဘၣ်ဆၣ်ဒီးနီၤ အဝဲန့ၣ်မ့ၢ် တအဲၣ်ဒိးကတိၤတၢ်မူးမူးနီၢ်နီၢ်ဘၣ် မ့ၢ်အဲၣ်ဒိးမၤလီၤကဘျံးကဘျၣ်လၢ ထံရူၢ်ကီၢ်သဲးန့ၣ်အဖီခိၣ်အီၤဒ်န့ၣ်နီၤ တအဲၣ်ဒိးကတိၤတၢ်ဘၣ်. ဘၣ်ဆၣ်ဒီးနီၤ အဝဲသ့ၣ်မ့ၢ်အဲၣ်ဒိးကတိၤသကိးတၢ်တပှၢ်တၢၢ်လၢကသူၣ်ထီၣ်ဝဲဒၣ်နီၤ federal ထံကီၢ်မ့ၢ်ကဘှါရှဲဝဲဒၣ်တၢ်ဂ့ၢ်ကီန့ၣ် ကကတိၤသကိးနီၤ လၢပျၢၤလၢကစၢၢ်မးန့ၣ်နီၤ ပှၤတမၤန့ၢ်နၤဘၣ် ခဲခဲအံၤမးန့ၣ် နဆိကမိၣ်လၢပယီၤသုးကဟ့ၣ်လီၤနၤ federal ဒီးကကတိၤသကိးတၢ်န့ၣ်နီၤ ခွံကလးနီၤ ဘၣ်မနုၤဃိလဲၣ်နီၤ အဝဲသ့ၣ်တဖၣ်လီၤနီၤ အဝဲသ့ၣ်တဖၣ်လီၤဝဲဒၣ်နီၤ အဝဲသ့ၣ်တဖၣ်ဘၣ်ဒိဝဲဒၣ်နးနးကလဲာ်နီၤ သံဝဲဒၣ်လၢအကထိသ့ၣ်တဖၣ်လံနီၤ အဃိသတးန့ၣ်နီၤ ပှၤတဲဒ်လဲၣ် တၢ်ခံဒ်ယိာ်န့ၣ်နီၤ မုၢ်ကပီၤဒ်ဘူးထီၣ်လီၤမ့ၢ်ဧါနီၤ စံးတၢ်န့ၣ်နီၤ တၢ်ဒုးတၢ်ယၤဒ်ဆူၣ်န့ၣ်နီၤ ပဘူးတုၤဝဲဒၣ်လၢဖီတၢၣ်န့ၣ်ဘူးထီၣ်နီၤ ဘၣ်မနုၤဃိလဲၣ်နီၤ တၢ်ဒုးတၢ်ယၤဒ်ဆူၣ်အီၤဒ်န့ၣ် ပဆိကမိၣ်န့ၣ် ပကပတုာ်လီၤ ပသးမ့ၢ်လီၤ သဟီၣ်မ့ၢ်လီၤစၢ်ဘျီဒ်န့ၣ် မၤဒ်လဲၣ် လီၤဂာ်ဒ်သိးနဟ့ၣ်သုပယီၤသုးတၢ်ခွဲးတၢ်ယာ်လၢကက့ၤ အိၣ်ဘှံးအိၣ်သါအီၣ်မ့ၤအီထံနီၤ အဝဲန့ၣ်ကရၢကရိထီၣ်က့ၤအသးနီၤ မ့ၢ်ဝံၤန့ၣ် မၤအါထီၣ်က့ၤတၢ်စုကဝဲၤဒီး ကဟဲထီၣ်အသီတဘျီလီၤ. တၢ်ဝဲန့ၣ်ကလဲၤတရံးသးဒ်န့ၣ်လီၤနီၤ. လီၤဂာ်လၢပှၤဂဲၤလိာ်ကွဲဝဲဒၣ်တၢ်ဘံၣ်မဲာ်တံတူၢ်နၢ်ဖံးကဘူလီၤနီၤ. အဃိသတးန့ၣ်နီၤ တၢ်လၢပှၤဂဲၤထံရူၢ်ကီၢ်သဲးန့ၣ် ပှၤတဂဲၤဝဲဒ်န့ၣ်ဘၣ်နီၤ. ပှၤဘၣ်မၤဝဲဒၣ် ပှၤမ့ၢ်ပိာ်ချ့တဘိန့ၣ် ပိာ်လၢအကတၢၢ်နီၤ. အဝဲန့ၣ်တဘၣ်လီၤလၢဒုၣ်ဒါတၢ်ကွဲန့ၣ်လွဲန့ၣ်နီတစဲးဘၣ်နီၤ. အဃိသတးန့ၣ်နီၤ အဝဲန့ၣ် RSS အီၤဒ်န့ၣ်နီၤ အဝဲသ့ၣ်ကမၤဝဲဒၣ်နီၤ ရှမ်းပြည်အမျိုးသားညီလာခံနီၤ ယိၤဒိၣ်ကီၢ်စဲၣ်နီၤ Congress အဝဲနီၤ အဝဲသ့ၣ်ကမၤဝဲဒၣ်နီၤ ဒီးကမၤဝဲဒၣ်ဒ်လဲၣ်ဒ်လဲၣ်ဟီဒ်န့ၣ် လၢဖဲလဲၣ်အီၤဒ်န့ၣ်နီၤ သုးခိၣ်လၢအမ့ၢ်ဝဲဒၣ် ခၢၣ်စး အီၤဒ် ပှၤသံကွၢ်အီၤဒ်န့ၣ်နီၤ အဝဲစံးဆၢဒၣ်လီၤတံၢ်လီၤဆဲးတအိၣ်ဒံးဘၣ်နီၤ တဲဒၣ်လၢ RCSS ဒီးဝဲအတၢ်ဆၢထၢၣ်န့ၣ်မ့ၢ်နီၤ လၢ Federal ပြည်ထောင်စုကို သွားမယ်နီၤ တဲဒၣ်လၢအဝဲသ့ၣ်သးလီဝဲဒၣ် Federal ထံကီၢ်နီၤ လၢတၢ်န့ၣ်အဃိတဲဒၣ် အဝဲသ့ၣ်ကတဲာ်ကတီၤပာ်သး လၢအခီၣ်ထံးန့ၣ်နီၤ ကမ့ၢ်ဝဲဒၣ်ကျဲတၢတပတီၢ်လၢကဒုးအိၣ်ထီၣ်တၢ်မိၢ်လံမိၢ်ပှၢ် ဒုတိယန့ၣ်နီၤ ခံပတီၢ်တပတီၢ်န့ၣ်နီၤ ကဃုကမၤဃူမၤဖိးနီၤ မ့ၢ်ဝံၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ပကတဲတၢ်လဲၣ်နီၤ လၢယိၤဒိၣ်ကီၢ်စဲၣ်ပူၤမ့ၢ်ဂ့ၤနီၤ ကလုာ်ဒူၣ်အိၣ်ဝဲဒၣ်အါကလုာ်အဃိသတးန့ၣ်နီၤ အဝဲသ့ၣ်ကဘၣ်ကတိၤတၢၣ်ပီၣ်သကိးဝဲဒၣ်လၢကလုာ်ဒူၣ်သ့ၣ်တဖၣ်စ့ၢ်ကီးနီၤ အသးကလီၤပလိာ်ဝဲဒၣ်အဂီၢ်နီၤ တကးဒံးဘၣ်နီၤ လၢယိၤဒိၣ်ကီၢ်စဲၣ်ပူၤန့ၣ်နီၤ အဝဲသ့ၣ်ကဒဲကဒဲစ့ၢ်ကီးနီၤ တၢ်ဂုာ်လိာ်သးတၢ်လီၢ်တၢ်ကျဲနီၤ တၢ်ဒုးတၢ်ယၤအိၣ်စ့ၢ်ကီးဝဲဒၣ်နီၤ နမ့ၢ်ကွၢ်န့ၣ်နီၤ လၢအဝဲန့ၣ် RCSS နီၤ ဒီး TNLA လၢအမ့ၢ်ဝဲဒၣ်နီၤ အဝဲန့ၣ်တအါနီၤ ပလီၢ်မ့ၢ်နီၤ ပလီၢ်အမျိုးသားလွတ်မြောက်ရေးတပ်မတော်နီၤ ဒီး ရှမ်းပြည်တိုးတက်ရေးပါတီ SSPP နီၤ အဝဲန့ၣ်သ့ၣ်တဖၣ်န့ၣ် အဘၢၣ်စၢၤန့ၣ်နီၤ တၢ်ဒုးတၢ်ယၤကဲထီၣ်စ့ၢ်ကီးဝဲဒၣ်လၢအပူၤကွံာ်တံၢ် ခဲအံၤန့ၣ် အဝဲသ့ၣ်ပတုာ်ပာ်ဝဲဒၣ်တစိၢ်ဖိမ့ၢ်နီၤ RCSS ဒီး SSPP နီၤ TNLA သ့ၣ်တဖၣ်န့ၣ်နီၤ လၢအပူၤကွံာ် 2021 အပူၤန့ၣ်နီၤ လၢတၢ်ဂုာ်လိာ်သးနီၤ ဟီၣ်ခိၣ်ကပံာ်အဖီခိၣ်န့ၣ်နီၤ အဝဲသ့ၣ်ဒုးလိာ်သးနီၤ ခးလိာ်သးန့ၣ် အဘျီ 200 ဘျဲၣ်ညါနီၤ အဘျီ 200 ဘျဲၣ်ညါနီၤ ဒီးခဲခဲအံၤန့ၣ် လၢဝ့ၢ်သံးဘီမ့ၢ်ဂ့ၤ ကၠီမဲမ့ၢ်ဂ့ၤနီၤ ကျဲမုၢ်ခိၣ်ဖီခိၣ်နီၤ မၢကၣ်နီၤ ပၣ်က့ၤတူၢ်သဝီဖဲန့ၣ်နီၤ ပၣ်ငါသဝီဖဲန့ၣ်စ့ၢ်ကီး တၢ်ဒုးကဲထီၣ်ဒံးဝဲဒၣ်နီၤ တၢ်န့ၣ်နဒုးဝဲဒၣ်ပယီၤကနၢၤဝဲဒၣ်ပှဲၤဘျီလဲၣ်လဲၣ်နီၤ လဲၤန့ၣ်န့ၣ် ယိၤဒိၣ်ကီၢ်စဲၣ်အီၤန့ၣ်န့ၣ် RCSS SSPP ဧါ TNLA ဧါနီၤ ယၤလိာ်သးကယၤနီၤ နကွၢ်ကဒီးလၢပှၤကညီကီၢ်စဲၣ်အီၤဒ်န့ၣ်နီၤ PC ဖဲန့ၣ် PD BGF ဖဲန့ၣ် ဒီး DKBA ဖဲန့ၣ်နီၤ အဝဲန့ၣ်တဃူတဖိးဘၣ်နီၤ တဃူတဖိးဘၣ်နီၤ ဒီးမ့ၢ်ဘၣ်တဲလိၤလိၤန့ၣ်နီၤ NCA သ့ၣ်တဖၣ်အတၢ်ဖီၣ်ပျံၤန့ၣ် အိၣ်ဒံးဝဲဒၣ်ဒ်လီၤနီၤ နထံၣ်ဝဲဒၣ်လီၤနီၤ တၢ်ဒုးတၢ်ယၤဆူတဘၢဘၢညါန့ၣ်နီၤ ခိၣ်နၢ်လၢအမ့ၢ်ဝဲဒၣ်မုၢ်ထူစ့ဖိမ့ၢ်ဂ့ၤနီၤ အဝဲန့ၣ် မၤဝ့မၤမ့ၢ်ဂ့ၤနီၤ တၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ကတိၤဝဲဒၣ်နီၤ ထီဒါဝဲဒၣ်ပယီၤသုးတဲာ်တဲာ်ဖျုးဖျုးန့ၣ်အိၣ်ဧါနီၤ နတထံၣ်ဘၣ်မ့ၢ်ဧါနီၤ လၢမတၤဒုဃိလဲၣ်နီၤ အဝဲသ့ၣ်အစုလီၤဘျၢခီၣ်လီၤဘျၢလဲၣ်လၢာ်လံနီၤ လၢအဝဲသ့ၣ်မၤဝဲဒၣ် NCA အဆၢကတီၢ်န့ၣ် အဆၣ်လီၤအီၣ်ကွံာ်ဝဲဒၣ်ထံကီၢ်လၢာ်လံနီၤ ပယီၤသုးဟ့ၣ်လီၤအကျိၣ်စ့သ့ၣ်တဖၣ်န့ၣ်နီၤ လၢအဘၣ်မူမနုၤမတၤသ့ၣ်တဖၣ်နီၤ လၢကသူၣ်ထီၣ်ဝဲဒၣ်န့ၣ် ထံကီၢ်ဝဲသ့ၣ်မတၤသ့ၣ် အဝဲသ့ၣ်ထၢနုာ်လၢအကစၢ်ထၢဖှိၣ်ပူၤ ဆိကမိၣ်ဝဲဒၣ်လၢကီၢ်ပယီၤဝဲအံၤဒုနီၤ အောင်ဆန်းစုကြည် ပၢတၢ်ဒုးတၢ်ကမုာ်တၢ်ကခုၣ်ဒီယုၢ်လီၤ. ဒီး အောင်ဆန်းစုကြည် ဒီး မင်းအောင်လှိုင် န့ၣ်နီၤ ဆီလံာ်ပူၤဆီခံပူၤတပူၤဃီလီၤနီၤ ဆီၣ်ထွဲလိာ်သးကဒဲကဒဲနီၤ အဃိသတးန့ၣ် တၢခံသၢန့ၣ် ထွံၣ်ခံဒုအ့ၣ်လိာ်သးဝဲဒ်န့ၣ် လၢတၢ်ဘၢၣ်စၢၤန့ၣ်နီၤ ပဝဲသ့ၣ်တဖၣ်န့ၣ် ပဘၣ်ဃ့ၢ်မှံဟးဖျိးကဒီး ပပှၤကမျၢၢ်သ့ၣ်တဖၣ်န့ၣ် ဘၣ်စံၣ်ကဒီးနီၤ အဃိသတးန့ၣ်နီၤ တၢ်လၢထံရူၢ်ကီၢ်သဲးန့ၣ် ထီဘိန့ၣ် အိၣ်ဝဲဒၣ်ဒီးအလဲၣ်ကွဲၢ်လီၤနီၤ. တဘၣ်ဆိကမိၣ်လၢအဝဲန့ၣ် ပယီၤသုးသ့ၣ်တဖၣ်နီၤ မၤတၢ်ပတုာ်တၢ်ခးဆၢကတီၢ်န့ၣ်နီၤ မ့မ့ၢ်ဝဲဒၣ်ခိၣ်နၢ်လၢအအိၣ်ဒီးအခိၣ်နူာ်န့ၣ်နီၤ ကပာ်ခူသူၣ်ပာ်စၢၤကျိသ့ၣ်တဖၣ်လၢအခိၣ်လၢအဆံးလၢအကယၤလၢအကထိလၢဟီၣ်ခိၣ်ဖီလာ်လၢဖဲလဲၣ်ဖဲလဲၣ်လၢ ကမၤအါထီၣ်ခူသူၣ်အသုးက့သုးရ့ၣ်အနီၣ်ဂံၢ်သ့ၣ် မနုၤမတၤနီၤ ပှၤသုးနီၣ်ဂံၢ်သ့ၣ်နီၤ တမ့ၢ်ဒ်န့ၣ်ဘၣ်နီၤ သူၣ်ခုသးခုနီၤ တဘျီဘျီဒီးလၢ မင်းအောင်လှိုင် ခီၣ်ထံး ခံဘျီဘျီဒီးလၢ နေပြည်တော် နီၤ သၢဘျီဘျီဒီးလၢ နေပြည်တော် လၢဖဲလဲၣ်နီၤ မ့ၢ်ဝံၤန့ၣ် ကဟးဒီးကဆၢကညီဖးဂီၤနီၤ ဖးတံၢ်ဖးတံၢ်ပှၤကိးလၢပှၤဆူးပှၤကျါန့ၣ်နီၤ ဘျီဒ်န့ၣ် ထၢနုာ် dollar လၢအထၢၣ်ဖိပူၤနီၤ တ့ထီၣ်ဟံၣ်ဃီလၢအဝဲန့ၣ် ဝ့ၢ်တကူၣ်မါတလ့နီၤ တ့ထီၣ်ဟံၣ်ဃီလၢယိၤကီၢ်ပူၤနီၤ လၢဘၣ်ပူၤဆှၢဖိဆှၢလံၤလၢထံဒိၣ်ကီၢ်လဲၢ်နီၤ အီၣ်အီၣ်တုၤလၢကိးဒိၣ်သးကနံၣ်လီၤစှဲၤနီၤ ဖဲန့ၣ်အီၤဒ်န့ၣ်နီၤ တၢ်ခံသၢန့ၣ် တၢ်ပျူထီၣ်အီၤဒ်န့ၣ်နီၤ ခးပယီၤဒီးခးတဘူး ခးဘူးဝဲလဲၣ်နီၤ အလဲၤဒီးအခံဘျဲလံဒီးနီၤ ကခးဝဲဒ်လီၤနီၤ အဃိသတးန့ၣ် အလီၤဘျၢ စုလီၤဘျၢခီၣ်လီၤဘျၢနီၤ အဃိသတးန့ၣ် ပှၤနီၤတဲဒၣ်လၢ NCA သ့ၣ် ပတမၤဃုာ်အီၤဘၣ်နီၤ ခိၣ်နၢ်လၢထံလီၢ်ကီၢ်ပူၤသ့ၣ်အိၣ်က့တနီၤန့ၣ် တဲဒၣ်ပတမၤဃုာ်အဝဲသ့ၣ်ဘၣ် ပမၤဒ်ပကျိာ်ပကျါလီၤ. နမၤဃုာ်နာ်က့ဒၣ် အိၣ်အကဲလၢပၢပြးလီၤနီၤ. လဲၤန့ၣ်ဒီးထုးထီၣ် statement တဘ့ၣ်တဘ့ၣ် လဲၤဒီး statement တဘ့ၣ်တဘ့ၣ်နီၤ. တမၤတၢ်တဲာ်တဲာ်ဖျုးဖျုးဘၣ်မး ဘၣ်ဒိက့ၤနပှၤသုးမုၢ်သံၣ်ဘိယၤမ့ၢ်ဧါနီၤ. အဃိသတးန့ၣ် ယနၢ်ဟူဝဲဒၣ်လၢသုးက့ဃုဧါနီၤ, သုးက့ဃုဧါ သုးက့နွံဧါနီၤ, ပှၤသုးဖိန့ၣ် ပှၤဟ့ၣ်လီၤကျိချံတဂၤယဲၢ်ဖျၢၣ်လီၤ. တဂၤယဲၢ်ဖျၢၣ်နကမၤမတၤဒ်လဲၣ်နီၤ, နကခးမတၤဒ်လဲၣ်နီၤ, တဂၤယဲၢ်ဖျၢၣ်န့ၣ်. အဃိသတးန့ၣ် လၢတၢ်နံၣ် 10 အတီၢ်ပူၤနီၤ, တၢ်ကတဲာ်ကတီၤတအိၣ်တၢ်နီတမံၤဘၣ်နီၤ, တၢ်ကတဲာ်ကတီၤတအိၣ်ဘၣ်နီၤ. နကွၢ်စၢ်ဝဲတရူးကီၢ်န့ၣ် အဒုးတၢ်, အတဒုးတၢ်ဘၣ်နာ်က့ ကိးနံၤဒဲးန့ၣ် မၤအါထီၣ်အသုးနီၣ်ဂံၢ် မၤအါထီၣ်ကျိချံပှၤသးလီၤနီၤ. တၢ်ခိၣ်နၢ်လၢအဝဲန့ၣ် အ vision တအိၣ်ဘၣ်နီၤ, အတၢ်ကွၢ်စိတအိၣ်ဘၣ်ကန့ၣ်န့ၣ်နီၤ, ကဲထီၣ်ဝဲဒၣ်နီၤ တၢ်လီၤဃံၤလၢ ပပှၤကမျၢၢ်သ့ၣ်တဖၣ်အဂီၢ်လီၤနီၤ. အတၢ်ကွၢ်စိမ့ၢ်အိၣ်န့ၣ် လၢတၢ်နံၣ် 10 ဝဲပူၤန့ၣ်နီၤ, လၢအကဖၢနုာ်ကျိၣ်စ့ အကယူၤတံၢ်သးဒီလီၤတၢ်ကိၢ်ဒိၣ်သးကနံလီၤန့ၣ်နီၤ, မ့ၢ်သူၣ်ထီၣ်ဂ့ၤဝဲဒၣ်အထံကီၢ် မ့ၢ်သူၣ်ထီၣ်ဝဲဒၣ်သုးမုၢ်သံၣ်ဘိန့ၣ်နီၤ, ခဲအံၤန့ၣ် တၢ်ဒုးတၢ်ယၤန့ၣ် ပတနၢ်ဟူလၢကျိချံတလၢအဃိ ပပှၤသံနီတဂၤဘၣ်နီၤ. အဝဲန့ၣ် အဃိသတးန့ၣ် ခိၣ်နၢ်သ့ၣ်တဖၣ်အံၤနီၤ, ခိၣ်နၢ်သ့ၣ်တဖၣ်အံၤနီၤ အမၤတၢ်န့ၣ်နီၤ, မၤဘၣ်ဒိဝဲဒၣ်ပပှၤကမျၢၢ်နီၤ. အဃိသတးန့ၣ် BGF သ့ၣ်မ့ၢ်ဂ့ၤ, DKBA မ့ၢ်ဂ့ၤနီၤ, PC သ့ၣ်မ့ၢ်ဂ့ၤနီၤ, အဝဲန့ၣ် ပှၤလၢအအိၣ်ဝဲဒၣ်လၢအဖီလာ်သ့ၣ်တဖၣ်နီၤ, ဆိကမိၣ်ဝဲဒၣ်လၢအခိၣ်အနၢ်ကမၤဘျုးမၤဖှိၣ်အီၤန့ၣ် နီတမံၤဘၣ်နီၤ. ပှၤသ့ၣ်တဖၣ်န့ၣ် ကွၢ်လီၤလီၤအထၢၣ်ပူၤလီၤနီၤ. နသုလဲၤခးက့ၤနပှၤကလုာ်ဒီး နသုကသံခီလီလီၤနီၤ. အဃိသတးန့ၣ် နမ့ၢ်သ့ၣ်ညါန့ၣ်နီၤ, နအိၣ်လၢ BGF ဂ့ၤ, နအိၣ်လၢ PC ဂ့ၤ, DKBA ဂ့ၤန့ၣ်နီၤ, က့ၤပာ်ဖှိၣ်နသးဒီး KNLA နီၤ. တလိၣ်ဒိကနၣ်ဝဲဒၣ်ခိၣ်နၢ်သ့ၣ်တဖၣ်လၢအမၤတၢ်တတီတလိၤဘၣ်. နမ့ၢ်သ့ၣ်ညါန့ၣ်နီၤ, တလိၣ်နအိၣ်လၢအဝဲသ့ၣ်စုပူၤဘၣ်နီၤ. က့ၤဃ့ထီၣ်လၢ KNLA ကျါ က့ၤပာ်လီၤတၢ်စုကဝဲၤနီၤ. ပှၤယီၤသုးမးဟဲဃ့ၢ်လၢအဝဲန့ၣ် ပှၤအိၣ်န့ၣ် ပှၤတူၢ်လိာ်ခီၣ်ဆၢအီၤနီၤ. ခဲကယကတဲတထံၣ် ပှၤယီၤသုးတဂၤဒီး ပှၤကဘါထီၣ်လိာ်ညီဧါနီၤ. ပှၤကညီတနီၤနီၤဒီးတလၢနီၤ. ဒုၣ်ဒါဟဲဃ့ၢ်ထီၣ်မ့ၢ်ဂ့ၤ ဖီၣ်န့ၢ်ဒုၣ်ဒါမ့ၢ် မ့ၢ်ပတမၤသံဘၣ် Geneva Convention အိၣ်မ့ၢ်ဧါ. နာ်က့တလိၣ်ဘါလီၤတဘၢဘၢညါဘၣ်. ယကွၢ်န့ၣ် ယအိၣ်လၢတၢ်ကပၤန့ၣ် ယသးပှံၢ်ထီၣ်ဒၣ် ဘၣ်မနုၤဃိလဲၣ်. လၢန့ၣ်န့ၣ် တၢ်မဲာ်ညါန့ၣ် နပှၤသုးမုၢ်သံၣ်ဘိအီၤတဘျဲဘၣ်. လဲၤန့ၣ်ပယီၤတဂၤဒ်န့ၣ် စးမလၤသီမလၤမတၤဒ်မလၤတဘၢန့ၣ် အဘါထီၣ်စီၤပၤနီၤ. ယမ့ၢ်ထံၣ်ဆူညါတဘျီန့ၣ် ပှၤလၢအမ့ၢ်တဲတဂၤန့ၣ် ပှၤယပှံၢ်ထီၣ်တကဲဘၣ်. ယပှံၢ်ထီၣ်တကဲဘၣ်. ယတဲတၢ်ကစီၣ်အံၤတၢ်လဲၤတုၤက့ၤလၢဖဲလဲၣ်. Okay, ဒီးအဝဲ ပကတဲဒီးနီၤ ဘၣ်ဃးဝဲဒၣ်လၢ ပယီၤသုးဒၣ်ဝဲမၤသံကဒီးဝဲဒၣ်နီၤ PDF လွံၢ်ဂၤမ့ၢ်နီၤ, မၤသံကဒီးဝဲဒၣ် PDF လွံၢ်ဂၤ လၢမိၢ်ယွၤဖဲန့ၣ်ဒီး လီၤသးဆါဝဲဒၣ်ဆံးအါလဲၣ်နီၤ. အဃိသတးန့ၣ်နီၤ ပသးလီဝဲဒၣ်ပထံကီၢ်မ့ၢ်ဧါနီၤ, ဒီးပအဲၣ်ဒိးဒုးအိၣ်ထီၣ်ပထံကီၢ်နာ်က့သ့ၣ်နီၤ, ပကဘၣ် အဝဲန့ၣ် ပကတဲတၢ်လဲၣ် ဆီၣ်ထွဲစ့ၢ်ကီး PDF သ့ၣ်တဖၣ်နီၤ, အမ့ၢ်တအိၣ်ဝဲဒၣ်လၢ ပကတဲတၢ်လဲၣ် ကညီ KNU တၢ်ပၢဖီလာ်နာ်က့ ဘၣ်မနုၤဃိလဲၣ် အဝဲသ့ၣ်တဖၣ်န့ၣ်နီၤ မ့ၢ်စ့ၢ်ကီးပှၤလၢအထီဒါဝဲဒၣ် အဝဲန့ၣ် ပဒုၣ်ပဒါမ့ၢ်ဧါနီၤ. အဃိသတးန့ၣ် တၢ်ကတိၤဒိအိၣ်ဝဲဒၣ် ပဒုၣ်ပဒါအဒုၣ်အဒါန့ၣ် ပဘၣ်မ့ၢ်ဝဲဒၣ်ပသကိးမ့ၢ်ဧါနီၤ. အဃိသတးန့ၣ် ပဘၣ်မၤမူမၤသကိးလၢ ပဒုၣ်ပဒါအဒုၣ်အဒါမ့ၢ်ဧါနီၤ. အဃိသတးန့ၣ် ပဒုၣ်ပဒါပယီၤသုးမီၤစိရိၤအဒုၣ်အဒါမတၤလဲၣ်, အဒုၣ်ဒါ PDF အဃိန့ၣ် ပကဘၣ်ဖီၣ်လိာ်သးစုဒီး PDF မ့ၢ်နီၤ. အဝဲန့ၣ် ဒီးဖဲဖဲအံၤန့ၣ်နီၤ လၢ စကဲၣ်တိုင်း နီၤ မိၢ်ယွၤဖဲန့ၣ်နီၤ လဲၤစ့ၣ်သဝီဖဲန့ၣ်န့ၣ် ပယီၤသုးန့ၣ် နုာ်လီၤဝဲဒၣ်နီၤ, ဒီးမၤသံဝဲဒၣ်နီၤ အဝဲန့ၣ် PDF လွံၢ်ဂၤနီၤ, ဒီးလၢအပူၤကွံာ်တနံၤ ဟါလီၤခီ 4 နၣ်ရံၣ်ဒၣ်ဝဲ ပယီၤသုးအဂၤ 100 ဃၣ်ဃၣ် လဲၤနုာ်ဝဲဒၣ်သဝီလၢအမံၤမ့ၢ်ဝဲဒၣ် လဲၤစ့ၣ်သဝီဖဲန့ၣ်နီၤ, မ့ၢ်ဝံၤန့ၣ်နီၤ အဝဲသ့ၣ်ဟးဃုဝဲဒၣ်တၢ်နီၤ, ဒီးလၢအဝဲန့ၣ် သဲးကျီအပူၤန့ၣ်နီၤ ကာကွယ်ရေးတပ်ဖွဲ့ဝင် အိၣ်ဝဲဒၣ်သၢဂၤနီၤ, ဒီးအဝဲသ့ၣ်ဖီၣ်ဝဲဒၣ်နီၤ, ဖီၣ်ဝဲဒၣ် မ့ၢ်ဝံၤန့ၣ်နီၤ ထိးဝဲဒၣ်ခိၣ်ထံလၢ ခိၣ်တိာ်သၣ်လၢအဝဲန့ၣ်ကျိအန့ၣ် ခးသံဝဲဒၣ်နီၤ, ဒီးအဝဲန့ၣ် PDF လၢအစံာ်ဖျိးတဂၤန့ၣ် အခးသံစ့ၢ်ကီးဝဲဒၣ်နီၤ, ဒီးအတဲဝဲဒၣ်ပှၤသံဝဲဒၣ်နီၤ သ့ၣ်တဖၣ်န့ၣ်နီၤ ကိးထူအူနီၤ အိၣ်ဝဲဒၣ် 39 နံၣ်, ကျော်စွာဝင်း အိၣ်ဝဲဒၣ်နံၣ် 30, ဝင်းသူဟိန်း အိၣ်ဝဲဒၣ် 25 နံၣ်, ဒီး ကောင်းခန့်ကျော် အိၣ်ဝဲဒၣ် 23 နံၣ်နီၤ, ဒီး ပှၤကမျၢၢ်လၢအထံၣ်ထွဲဒၣ်န့ၣ် တဲဝဲဒၣ်မ့ၢ်နီၤ, ကိးထူအူလၢအသးနံၣ်အိၣ်ဝဲဒၣ် 39 နံၣ်တဂၤန့ၣ်နီၤ, တဲဒၣ်အဝဲသံကွၢ်ဝဲဒၣ်တၢ်နီၤ, သံကွၢ်ဝဲဒၣ် ဒီးအတၢ်တဆံဆၢဘၣ်န့ၣ်နီၤ, အဝဲန့ၣ် ပကတဲတၢ်လဲၣ်, ထိးဝဲဒၣ်ကျိလၢအခီၣ်ညါသးနီၤ, ဒိအခီၣ်ညါသးအိၣ်ဒံးနီၤ, ထိးဝဲဒၣ်ကျိလၢအခီၣ်ညါသးမ့ၢ်ဝံၤန့ၣ်နီၤ, တဲဒၣ်ခးဝဲဒၣ်နီၤ, ခးဝဲဒၣ်အဃိသတးန့ၣ်နီၤ တဲဒၣ်အခီၣ်ညါသးဒၣ်ဝဲန့ၣ်နီၤ ခးဝဲန့ၣ်ဖဲန့ၣ်ဖျိးထီၣ်ကွံာ်နီၤ. မ့ၢ်ဝံၤန့ၣ်နီၤ ထိၣ်ဝဲဒၣ်ကျိလၢအနၢ်ကးထံနီၤ အဝဲတဂၤအီၤဒ်န့ၣ်နီၤ ထိၣ်ဝဲဒၣ်ကျိလၢအနၢ်ကးထံဝံၤဒီးခးသံဝဲဒၣ်အီၤနီၤ. ဘျီဒ်န့ၣ်နီၤ လၢခးသံဝဲဒၣ်သၢဂၤ မ့မ့ၢ်ဝဲဒၣ်လၢအဂၤတဂၤနီၤ သၢဂၤတဂၤန့ၣ်နီၤ ထိၣ်ဝဲဒၣ်ကျိလၢအမဲာ်ချံနီၤ ဘျီဒ်န့ၣ်ခးဝဲဒၣ် တဲဒၣ်အမဲာ်ချံဒီးအခိၣ်နူာ်န့ၣ်ဖျိးထီၣ်ကွံာ်နီၤ. အဃိသတးန့ၣ် ပှၤလၢအအၢသီတဘၢဘၢညါဝဲအံၤန့ၣ်နီၤ နအိၣ်သကိးဒီးဟီၣ်ခိၣ်ဖီခိၣ်တဘ့ၣ်န့ၣ် ကသ့ဒံးဧါနီၤ နအိၣ်တသ့ဘၣ်နီၤ. ဒီးမၤသံမၤဝီဝဲဒၣ်နီၤ. ဒီးလၢမ့မ့ၢ်ဝဲဒၣ်လၢနီၤ အဟးတံၢ်တဂၤန့ၣ်နီၤ ခးဝဲဒၣ်အချၢဃံနီၤ ခးဝဲဒၣ်အချၢဃံတၢ်လီၢ်ဃံနီၤ မ့ၢ်ဝံၤန့ၣ်နီၤ ကၢဃာ်ဝဲဒၣ်အစုလၢအလီၢ်ခံနီၤ ဒီးအဝဲန့ၣ် ဒီတနၤညါမ့ၢ်နီၤ ကၢဃာ်ဝဲဒၣ်စုလၢအလီၢ်ခံနီၤ မ့ၢ်ဝံၤန့ၣ်နီၤ တုၤဒၣ်လဲာ်နီၤ ကၢဃာ်ဝဲဒၣ်ကူဒူၣ်တုၤဒၣ်လဲာ်လၢပှၤတဂၤန့ၣ် အစုအခီၣ်န့ၣ်ညိၣ်လီၤဝဲဒၣ်တသ့လၢၤဘၣ်နီၤ မ့ၢ်ဝံၤန့ၣ်နီၤ ခးသံဝဲဒၣ်နီၤ ခးသံဝဲဒၣ်နီၤ. အဃိန့ၣ်နီၤ ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်မၤအၢမၤနးဝဲဒၣ်နီၤ PDF သ့ၣ်တဖၣ်အၢအၢသီသီလီၤနီၤ. ဒီးအဝဲန့ၣ် မ့ၢ်ဒ်လဲၣ် လၢတၢ်ဒုးတၢ်ယၤကဲထီၣ်သ့ၣ်မတၤသ့ၣ်န့ၣ်နီၤ ပနၢ်ဟူလၢအဖီၣ်န့ၢ်ဝဲဒၣ်ပှၤသုးမုၢ်သံန့ၣ် အကူးသံဝဲဒၣ်ကိၣ်စ့ၢ်ကီးလီၤနီၤ. အဃိသတးန့ၣ် ဖဲန့ၣ်ကပျးန့ၢ်ဝဲဒၣ်သုနီၤ အဝဲအံၤန့ၣ် တမ့ၢ်ဒၣ်အဝဲန့ၣ် PUBG ပှၤခးလိာ်သးဘၣ်နီၤ PDF နီၤ လၢဝ့ၢ်ပူၤနီၤ. လၢဝ့ၢ်ပူၤလီၤနီၤ. ယါလဲၤလူၤနီၤ လၢတၢ်ပျီလီၤ. ယကွၢ်န့ၣ် တၢ်တသံလၢအဝဲသ့ၣ်အဂီၢ်နီၤ နကွၢ်စးန့ၣ် အအိၣ်ဝဲဒၣ်န့ၣ် တၢ်ပျီတလးလီၤနီၤ ပှၤသ့ၣ်တဖၣ်အံၤဒီး အဝဲန့ၣ် ဘၣ်တီၢ်သးမး ပဘၣ်ဟ့ၣ်လီၤ classify information လီၤမး. ပှၤသ့ၣ်တဖၣ်အံၤဒီး ပှၤကၢ်သပှၢ်လီၤနီၤ, ပှၤဂဲၤဂဲၤကဲဝံၤ ပှၤမံပၢၢ်ထီၣ်ဝဲလဲၤခးတၢ်ဒ်ကမ့ၢ်ဒၣ်ကၢအံၤမ့ၢ်လီၤနီၤ, လီၤဂာ်လၢအဝဲန့ၣ် လီၤဂာ်လၢအလိာ်ကွဲအီၤဒီး ဘၣ်ဆၣ်ဒီးပသ့ၣ်ညါလီၤ တမ့ၢ်အလိာ်ကွဲဘၣ်နီၤ. အကျိန့ၣ်ဘၣ်ဆဲထူဝဲလဲၤလူၤ အကျိတဂ့ၤဘၣ်. I know they're very brave. They are very brave. အသွံၣ်ဆူၣ်ထံဆူၣ်အဆၢကတီၢ်မးနီၤ. Okay, တၢ်ဘျုးဒိၣ်မး ဒီးပကလဲၤဆူညါတခါနီၤ, သုထံၣ်ဝဲဒၣ်ဝံၤလံဆိကမိၣ်နီၤ, ပယီၤသုးတဂၤန့ၣ် ပှၤဘူၣ်ကဘၣ်လီၤ ယပှံၢ်ထီၣ်ထံးအဃိသတးန့ၣ်နီၤ, ယတဲဝဲဒၣ်တထံၣ်မးနီၤ, အဃိသတးန့ၣ် အိၣ်ခိးဒိကနၣ်ဝဲဒၣ်ဆူညါတခါမးနီၤ. ဒီးအဂၤတမံၤန့ၣ် ဘၣ်ဃး Roger က့ၤထုးထီၣ်လံဘ့ၣ် ယကွၢ်ယဖးမးတဘၣ် ယမဲာ်ချံဘူၣ်ကလီၤတဲာ်နီၤ, အကွဲးမနုၤဒ်လဲၣ် သုတဲပျးက့ၤယၤတထံၣ်နီၤ. ပှၤ share တၢ်ကစီၣ်ဖးတၢ်ကစီၣ်တဘၣ်အီၤဒ်န့ၣ် ယကွၢ်ဒ်န့ၣ် အကွဲး အဝဲန့ၣ်ပှၤဒိတၢ်ဂီၤတ share ဘၣ်မးနီၤ. Okay, ကလဲၤဝဲဒၣ်လၢဆူညါတခါနီၤ, ဟ့ၣ်ဝဲဒၣ် thumbs up ကွဲးလီၤ comment နီၤ, အဝဲန့ၣ် subscribe စ့ၢ်ကီးဝဲဒၣ်လၢ Daily Karen News channel ဖီလာ်မးနီၤ, နၤလၢအဂ့ၤ, အိၣ်ခိးဝဲဒၣ်တၢ်ကစီၣ်ဆူညါ.